နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါယဟံးန့ၢ်ဝဲဒၣ်တၢ်ကစီၣ်လၢ KIC နီၤ, ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်အတၢ်ကစီၣ်တခါ ယဖးခံဘျီသၢဘျီလံမၤသး ယနၢ်တအဲၣ်ပၢၢ်တဒိၣ်ဘၣ်န့ၣ် အတၢ်ကစီၣ်တခါအံၤ, ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်တၢ်ယကဖးပၠးဂ့ၤကွၢ်တမူတကိးနီၤ, ပှၤအါဒံအဂၤကနၣ်ဝဲဒၣ်ကပၢၤကအိၣ်န့ၣ်လီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢပၢၤကီၢ်သုး ဒီးအဟံၣ်ဖိဃီဖိလီၤမၢ် 16 ဂၤ ဖဲတၢ်ထီၣ်န့ၢ်ဂီၤလ့ၤပၢၤကီၢ်ဝဲၤလီၢ်အခါ တၢ်တခါအံၤန့ၣ်ဒီး တဲဝဲဒၣ်လၢပၢၤကီၢ်အဟံၣ်ဖိဃီဖိသ့ၣ်တဖၣ် အခီပညီပယီၤအပှၤသ့ၣ်တဖၣ်န့ၣ် အပှၤသ့ၣ်တဖၣ်န့ၣ် လီၤမၢ်ဝဲဒၣ် 16 ဂၤ တဲဝဲဒၣ် ဖဲ KNLA ဒီး KNDO ထီၣ်န့ၢ်ဝဲဒၣ် ပၢၤကီၢ် ပယီၤအပၢၤကီၢ် အဝဲၤလီၢ်တဘျီညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲလါယူၤ 14 သီ 2022 နံၣ် အခီပညီတနံၤညါအံၤလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ကနၣ်ပၠးကွၢ်နီၤ, တၢ်ကစီၣ်ခိၣ်တီဖီလာ်တဲဝဲဖဲမဟါ လါယူၤ 13 သီဂီၤခီအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂၢၤသးကရၢ KNDO သုးပာ်ဖှိၣ်ထီၣ်မၤန့ၢ်ဝဲမၠၣ်ဝတံၣ် ကလံၤထံး ဂီၤလ့ၤပၢၤကီၢ်ဝဲၤလီၢ်တၢ်လီၢ်, ဒီးဖဲန့ၣ်ပၢၤကီၢ်သုးဃုာ်ဒီးအပှၤဟံၣ်ဖိဃီဖိ 16 ဂၤ လီၤမၢ်ဝဲတုၤလၢခဲအံၤအဂ့ၢ်န့ၣ် သ့ၣ်ညါဘၣ်လၢပှၤဘူးဒီးပယီၤသုးတဖၣ်အအိၣ်န့ၣ်လီၤ. အတၢ်လီၤမၢ်တခါအံၤဒီး အခီပညီမ့မ့ၢ်ဘၣ်ဖုးဝဲဒၣ် လၢပပှၤသ့ၣ်တဖၣ်လဲၤထီၣ်ခး ဒီးအသုဝဲသ့ၣ်တဖၣ်စံၣ်ဖျိးန့ၣ်ဒီး တၢ်တခါန့ၣ်ဒီး ပနၢ်ပၢၢ်မ့ၢ်နီၤ, တၢ်ပျံၤတၢ်ဃီ နၤဂ့ၤယၤဂ့ၤနီၤ, တၢ်လၢကျိချံပှၤသၣ်ပှၤလဲၤထီၣ်ခးနၤဒုး နဘၣ်စံၣ်ကပှၤဒဲးလီၤ. အဃိန့ၣ် တၢ်ကစီၣ်တခါအံၤ ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢဖဲမဟါ KNLA KNDO သုးပာ်ဖှိၣ် လဲၤထီၣ်မၤန့ၢ်ပၢၤကီၢ်ဝဲၤလီၢ်တၢ်လီၢ်အခါ ဖီၣ်ချုးပၢၤကီၢ်သုးသၢဂၤ, မၤန့ၢ်ကျိချံပှၤသၣ်တနီၤ, ဒီးဖဲဟါခီအဆၢကတီၢ်န့ၣ် ပၢၤကီၢ်သုးတဖၣ်ဟဲက့ၤဆူပၢၤကီၢ်ဝဲၤလီၢ်အခါ ပၢၤကီၢ်သုးဒီးအဟံၣ်ဖိဃီဖိ လီၤမၢ်ခဲလၢာ် 16 ဂၤ တဲဝဲဒၣ်. ဝံၤဘျီန့ၣ်ဒီး ကွဲးဝဲဒၣ်တုၤလၢခဲအံၤ ဆဲးကျိးတန့ၢ်ဒံးဘၣ်အဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိ လၢအဘူးဒီးပယီၤသုးအံၤ စံးဝဲဒ်အံၤန့ၣ်လီၤ. တၢ်တခါအံၤယဖးန့ၣ်ဒီး ခီယအီဆိထံက့ၤ ယဖးန့ၣ် အဝဲဒၣ် အတၢ်န့ၣ် အမၤသးဒ်အံၤဃီဘၣ်ဒီး အဝဲဖဲလဲၤထီၣ်ဝဲဒၣ်ပၢၤကီၢ် ပယီၤအပၢၤကီၢ်တၢ်လီၢ်ဝံၤဘျီန့ၣ် လၢဟဲက့ၤကဒါတပၤ, ဟဲက့ၤကဒါတပၤန့ၣ် ဆိကမိၣ်သးလၢဟါခီလီၤညါ, ယဆိကမိၣ်သးပပှၤဒုးကဟဲက့ၤတုၤဃဲးဃဲးလံ, အိၣ်လၢလီၢ်အိၣ်လၢကျဲဃဲးဃဲးလံ. အဃိသတးန့ၣ် ယတယာ်ကွၢ်ဘၣ်ဒီးတဲဝဲဒၣ်လၢပၢၤကီၢ်သုးသ့ၣ်တဖၣ်လၢအစံၣ်ဖျိးသ့ၣ်တဖၣ်န့ၣ်ဒီး ဘၣ်တဘၣ်ကဟဲက့ၤကဒါက့ၤ ဟဲက့ၤကဒါက့ၤဘျီန့ၣ်ဒီး သံကွၢ်သံဒိးလီၤအသးတဲဝဲဒၣ်, ဒီးအပှၤဟံၣ်ဖိဃီဖိခဲလၢာ်န့ၣ် ဟးဃုက့ၤဝဲဒၣ်န့ၣ် ဆဲးကျိးဆဲးကျၢက့ၤဝဲဒၣ်တန့ၢ်လၢၤဘၣ်န့ၣ် လီၤမၢ်ဝဲဒၣ် 16 ဂၤ တဲဝဲဒၣ်ဒ်န့ၣ်. ကဲပှၤတဂၤန့ၣ် တဲပၠးဝဲဒၣ်ဒ်လဲၣ် ပကလဲၤကနၣ်ကွၢ်, အဝဲတဲဝဲဒၣ်ဒ်အံၤ, အဝဲစံးဝဲလၢပၢၤကီၢ်သုးတဖၣ် ဖဲအဝဲသ့ၣ်ဟဲက့ၤတုၤလၢ ပၢၤကီၢ်ဝဲၤလီၢ်အခါန့ၣ် သမံသမိးကွၢ်ဝဲအပှၤ တၢ်ဖိတၢ်လံၤ ကျိချံပှၤသၣ်ဘျီဒုး ပသ့ၣ်ညါဘၣ်လၢပၢၤကီၢ်ခိၣ်ခံတဂၤ, ပၢၤကီၢ်သုးစကီၤတဂၤ, ပၢၤကီၢ်သုးစကီၤပြံတဂၤ, ပၢၤကီၢ်သုးဖိနွံဂၤ, ဒီးအဟံၣ်ဖိဃီဖိ ပိာ်မုၣ်သၢဂၤ, ဖိသၣ်ခံဂၤ, ခဲလၢာ်န့ၣ် 16 ဂၤ, လီၤမၢ်တုၤလၢခဲအံၤ ဟဲက့ၤတတုၤလၢတၢ်လီၢ်ဒံးဘၣ်မ့ၢ်နီၤ, မ့ၢ်ဖဲကညီကရူၢ်နုာ်လီၤရှဲလဲတၢ်အခါ ဖီၣ်န့ၢ်ဝဲဧါ, မ့ၢ်အလဲၤစံၣ်အိၣ်ခိးသူၣ်ကျီၣ်ကျဲ လၢဝီၤလ့ၤကဝီၤဒ့ကမျၢၢ်အကျါဧါ, မ့ၢ်အလဲၤခီဃီၤလၢကၠီၣ်တဲၣ်တကပၤခီဧါန့ၣ် ပဃုသ့ၣ်ညါအဖၢမုၢ်လီၤအဂ့ၢ်န့ၣ် စံးဝဲန့ၣ်လီၤ. ပှၤတဲပၠးတၢ်တဂၤအံၤ အဝဲ အတရှဲဘၣ်တခါလၢတဲဝဲဒၣ် နီၢ်ဖဲကညီကရူၢ်နုာ်လီၤရှဲလဲတၢ်အခါန့ၣ် ဖီၣ်န့ၢ်ဝဲဧါ, ဒီးမ့ၢ်ဖီၣ်န့ၢ်ဒီး ယဆိကမိၣ်သးလၢတၢ်ကစီၣ်ဒုးကဘၣ်ကွဲးဖျါဝဲဒၣ်သ့, ဟဲက့ၤဖီၣ်တဘျီညါအံၤ, ဒီးအဖိဒီးအမါဒီးဖိသၣ်ခဲလၢာ်န့ၣ် ဒီးသုးဖိခဲလၢာ်န့ၣ် 16 ဂၤ ကဘၣ်တဲဖျါဝဲဒၣ်သ့, အအံၤန့ၣ် တဲဝဲဒၣ်လၢမ့ၢ်ဖီၣ်န့ၢ်ဝဲဒၣ်ခီဧါ, မ့ၢ်အိၣ်ကျဲၣ်ကျီလၢအဝဲဒၣ်ဝီၤလ့ၤသဝီဖိအကျါခီဧါ, မ့တမ့ၢ်ဘၣ်ခီန့ၣ် မ့ၢ်အစံၣ်လၢယိၤကီၢ်ခီဧါ, တၢ်တခါန့ၣ် တရှဲဒိၣ်ဒိၣ်ဘၣ်နီၤ, ကဲကွဲးကဒီးဝဲဒၣ်ဒ်အံၤ, တၢ်လဲၤထီၣ်မၤန့ၢ် ဝီၤလ့ၤပၢၤကီၢ်ဝဲၤလီၢ်ဝံၤအလီၢ်ခံ ဖဲ KNLA KNDO သုးပာ်ဖှိၣ်နုာ်လီၤမၤရှဲ ပၢၤကီၢ်ဝဲၤလီၢ်အခါန့ၣ် တၢ်ဖီၣ်န့ၢ်ဝဲပၢၤကီၢ်ပှၤယဲၢ်ဂၤ, အပှၤဟံၣ်ဖိဃီဖိယဲၢ်ဂၤ, ဒီးတၢ်ပာ်အဝဲသ့ၣ်လၢ KNDO သုးကလၢၤဂ့ၤဂ့ၤလီၤ. အဂ့ၢ်န့ၣ် သုးပာ်ဖှိၣ်တကပၤစံးဝဲန့ၣ်လီၤ. မ့မ့ၢ်ဂီၤန့ၣ် မ့ၢ်ကမ့ၢ်ဘၣ်ဖုးတၢ်အဂၤ 10 ခီ, အဂၤ 10 ဘၣ်ဆၣ်နာ်က့ တဲဝဲဒၣ်တၢ် 16 ဂၤ တဲဝဲဒၣ်ဒ်န့ၣ်, တဲဝဲပၢၤကီၢ်အပှၤန့ၣ် ယဲၢ်ဂၤ, အပှၤဟံၣ်ဖိဃီဖိန့ၣ် ယဲၢ်ဂၤကဒီးတဲဝဲ, ဒီးတၢ်ခဲလၢာ်န့ၣ် အဂၤ 10 သန့ၣ်, ပှၤအဂၤ 10 န့ၣ် တဲဝဲဒၣ်ဘၣ်တၢ်လဲၤပာ်အီၤလၢ KNDO အသုးကလၢၤတၢ်လီၢ်တတီၤန့ၣ်လီၤ. ကဲ တၢ်ကစီၣ်တခါအံၤန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, KNDO သုးရ့ၣ်လီၤဆီ, သုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ စီၤစၢ်လိစံးဝဲလၢ ပတဲအဝဲသ့ၣ်လၢပာ်လီၤတၢ်စုကဝဲၤ, ပတပာ်သုလၢဒုၣ်ဒါဘၣ်, ပပာ်နသုလၢပပုၢ်ပဝဲၢ်လီၤ. တဘၣ်လိၣ်ပျံၤပှၤဘၣ်, တၢ်အိၣ်မူလၢအလီၢ်လံၤ လၢအတဂ့ၤဘၣ်တဖၣ်န့ၣ် တၢၤကွံာ်အီၤ သူၣ်ထီၣ်တၢ်အိၣ်မူလၢအသီ, နသုကမၤတၢ်ပၢၢ်ဆၢဧါ, မ့တမ့ၢ် သုကက့ၤလၢဟံၣ်ဧါ, နကဃုဖံးဃုမၤအီၣ်ဧါ, နသုကအိၣ်ဖဲအံၤဧါန့ၣ် တဲဖျါပှၤ, ပကမၤန့ၢ်သုလၢအဘၣ်ဂီၢ်, ယတဲအဝဲသ့ၣ်ဒ်န့ၣ်မ့ၢ်နီၤ, အဂ့ၢ်န့ၣ် စံးဘၣ် KIC န့ၣ်လီၤ. ဘၣ်ထွဲဒီးတၢ်ဂ့ၢ်တခါအံၤ ယဆိကမိၣ်သးပှၤသမံသမိးပှၤသံကွၢ်တၢ်ဒုးကမ့ၢ်ဝဲဒၣ် သုးခိၣ်စလိလီၤ, တဲဝဲဒၣ်လၢ သံကွၢ်ဝဲဒၣ်ပှၤသ့ၣ်တဖၣ်န့ၣ် အခီပညီန့ၣ်ဒီးမ့ၢ် နသုကဖံးအီၣ်မၤအီၣ်ဧါ, သုကမၤတၢ်ပၢၢ်ဆၢဧါ, နသုကဟးတူၢ်ငါခီဧါ, မ့တမ့ၢ်ဘၣ်ဃီ သုကကဲက့ၤပှၤယၤသးဒ်န့ၣ်မ့ၢ်နီၤ, ဘၣ်ထွဲဘၣ်ဃးဒီးတၢ်ဂ့ၢ်တခါ, ဒီးစံးဝဲဒၣ်ဝံၤတဲဝဲဒၣ်လၢဖဲသုလိၣ်ဘၣ်န့ၣ် ပကမၤန့ၢ်သုလၢ အဘၣ်ဂ့ၢ်ဘၣ်ကျိၤလၢအဘၣ်ဂီၢ်တခါန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဆူမဲာ်ညါဒ်အံၤ, တဲဝဲဒၣ်လၢတၢ်နုာ်လီၤမၤရှဲလဲၣ် တၢ်လီၢ်အခါ ထံၣ်န့ၢ်ဝဲပၢၤကီၢ်ပှၤသံအကၠိၣ်ခံဂၤ, ဒီးမၤန့ၢ်ဝဲကျိခဲလၢာ်ဃိးခိၣ်, ဃုာ်ဒီးကျိချံပှၤသၣ်တနီၤ, ဒီးမၤထူၣ်ဖျဲးထီၣ်တၢ်ဒီသဒၢကမျၢၢ်သုး PDF အပှၤခွံဂၤ, ဖဲမဟါတနံၤန့ၣ် တဲဝဲဒၣ်သၢဂၤ, ဘၣ်ဆၣ်သနာ်က့အံၤ ဆိကမိၣ်လၢကမ့ၢ်တၢ်ကစီၣ်လီၤတံၢ်လံ, တဲဝဲဒၣ်ခွံဂၤ လၢတၢ်ဖီၣ်အီၤလၢပၢၤကီၢ်ဝဲၤလီၢ်အံၤအဂ့ၢ်န့ၣ် KNLA KNDO သုးကျိၤသုးပာ်ဖှိၣ်စံးဝဲန့ၣ်လီၤ. အဝဲအံၤန့ၣ် ပာ်ဖျါထီၣ်က့ၤဝဲဒၣ် မၤထူၣ်ဖျဲးကွံာ်ဝဲဒၣ် PDF လၢ ပယီၤဖဲန့ၣ်သ့ၣ်တဖၣ် တၢ်လီၢ်ဖဲန့ၣ် ဖီၣ်ချုးအသုဝဲသ့ၣ်တဖၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢ ပဟဲက့ၤထီၣ်တလၢပၢၤကီၢ်ဝဲၤလီၢ်အခါန့ၣ် ဝီၤလ့ၤကျိဖးဒိၣ်လူၢ် ခးလီၤကျိဖးဒိၣ် 120 မ့ၢ်နီၤ, ဖဲန့ၣ်ဘၣ်ဒိဝဲ PDF ဖိသၣ်မုၣ်ခံဂၤ, ပှၤသုးဖိတဂၤ, ပၢၤကီၢ်သုးလၢအဟဲက့ၤ လၢပဟဲက့ၤဖီၣ်န့ၢ်ခံဂၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါ, သုးခိၣ်စလိအတၢ်ပာ်ဖျါ ဝံသးစူၤအီထံတဘျီလီၤ. တဲဝဲဒၣ်လၢ ဖဲဟဲက့ၤအခါန့ၣ် ပယီၤအပှၤသ့ၣ်တဖၣ်န့ၣ် ခးလီၤဝဲဒၣ်တၢ်လၢကျိဖးဒိၣ်အလူၢ်န့ၣ် ဒီးကျိ 120 မမ တဲဝဲဒၣ်ဒ်န့ၣ်, ကျိခါန့ၣ်ဒီး ဘၣ်ဒိဝဲဒၣ် PDF အဖိသၣ်မုၣ်န့ၣ် ခံဂၤတဲဝဲဒၣ်, ဒီးပှၤသုးဖိတဂၤ အခီပညီ ဖဲလဲၣ်တကပၤလဲၣ်ဒုးတတဲဝဲဒၣ်ဘၣ်. မ့ၢ် KNDO ဃီဧါ KNLA ဃီဧါ တသ့ၣ်ညါဘၣ်. ဝံၤဘျီန့ၣ်ဒီး ပၢၤကီၢ်လၢပှၤဟဲက့ၤဖီၣ်အီၤ ပယီၤပၢၤကီၢ်သုးန့ၣ် ဘၣ်ဒိစ့ၢ်ကီးဝဲဒၣ်ခံဂၤ တဲဝဲဒၣ် နာ်သက့ တဆါ ဘၣ်တဆါစ့ဘၣ်, တၢ်ဘၣ်ယိၣ်ဒုးတအိၣ်ဘၣ်, ပကွၢ်ထွဲအဝဲသ့ၣ်ဂ့ၤဂ့ၤ, ပဒုးအီၣ်ဒုးအီအဝဲသ့ၣ်ဂ့ၤဂ့ၤလီၤ. အဂ့ၢ်န့ၣ် သုးခိၣ်ဒိၣ်ဂီၢ်ဂ့ၤ စီၤစလိစံးအါထီၣ်ဝဲန့ၣ်လီၤ. အဝဲန့ၣ်ဒီးတၢ်မၤသး ဖဲအသုဝဲဟဲက့ၤအခါ ပယီၤခးလီၤတၢ်ဒီးဘၣ်ဒိဘၣ်ထံးဝဲဒၣ်ပှၤသ့ၣ်တဖၣ်, ဒီးသုးခိၣ်စလိတဲဝဲဒၣ်လၢပအံးထွဲကွၢ်ထွဲ အသုဝဲသ့ၣ်တဖၣ်မိၢ်မိၢ်နီၢ်နီၢ်လီၤ, တဘၣ်ဒိတနာ်ဘၣ်. ကဲ လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, ဝီၤလ့ၤပၢၤကီၢ်ဝဲၤလီၢ်လၢပၢၤကီၢ်ခိၣ် လၢ်သ့တီခိၣ်ရိၣ်မဲဝဲအံၤ အသုးဂံၢ်ဘါကအိၣ်ဝဲ 24 ဂၤ, အဟံၣ်ဖိဃီဖိလွံၢ်ဂၤ, အိၣ်ဆိးဝဲဒီးဖဲ အိၣ်ဆိးဝဲ ဝံသးစူၤ ကိးယူၢ်ဖိသးဂ့ၤဒိၣ်တဲာ် ကွဲးဝဲဒၣ်ဒ်အံၤ ဖဲ KNLA KNDO သုးပာ်ဖှိၣ်လဲၤထီၣ်မၤန့ၢ်ပၢၤကီၢ်ဝဲၤလီၢ်အံၤအကတီၢ် ခီဖျိပှၤနီၣ်ဂံၢ်စှၤအဃိ အဝဲသ့ၣ်ပာ်တ့ၢ်ကွံာ်တၢ်လီၢ်စံၣ်ဖျိးဝဲ ဒီးတၢ်မၤန့ၢ်ဝဲကျိချံပှၤသၣ်အဂ့ၢ်န့ၣ် သ့ၣ်ညါဘၣ်လၢဂံၢ်ခီၣ်ထံးပၢၤကီၢ်ပှၤဟ့ၣ်တၢ်ကစီၣ်ဖိအအိၣ်န့ၣ်လီၤ. အခီပညီ ပမ့ၢ်ဘၣ်ပာ်ဖှိၣ်ကဒါက့ၤဒီးတၢ်လဲၤထီၣ်ဒုးတဘျီညါအံၤ ဟဲက့ၤဖီၣ်ဝဲဒၣ် ပၢၤကီၢ်အသုးန့ၣ်ယဲၢ်ဂၤ, အဟံၣ်ဖိဃီဖိန့ၣ်ယဲၢ်ဂၤ, မၤထူၣ်ဖျဲးကွံာ်ဝဲဒၣ် PDF သ့ၣ်တဖၣ်န့ၣ် ခွံဂၤ, ဒီးဖဲဟဲက့ၤခါန့ၣ် ပယီၤခးလီၤဝဲဒၣ်ကျိဖးဒိၣ်, ဘၣ်ဒိဘၣ်ထံးဝဲဒၣ် PDF အပှၤန့ၣ်ခံဂၤ, ပပှၤသုးဖိန့ၣ်တဂၤ, ဝံၤဘျီန့ၣ်ဒီး ပယီၤအပၢၤကီၢ်လၢဘၣ်တၢ်ဟဲက့ၤဖီၣ်န့ၣ် ဘၣ်ဒိကဒီးဝဲဒၣ်ဖဲန့ၣ်ခံဂၤ, အဝဲန့ၣ်ပပာ်ဖှိၣ်ကဒါက့ၤကကန့ၣ် ပယီၤသုးန့ၣ်သံဝဲဒၣ်ခံဂၤ, အဝဲန့ၣ်ရှဲရှဲကိာ်ဖိလီၤ. အဃိသတးဒီးန့ၣ်ဒီး တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ်တၢ်ကစီၣ်ပိာ်ထွဲထီၣ်လိာ်သးခံ ဖဲမဟါ, ဒီးတနံၤညါအံၤဘၣ်တၢ်မၤဖျါထီၣ်က့ၤဝဲဒၣ် လီၤတံၢ်လီၤဆဲးတဘျီကဒီးန့ၣ်လီၤ. လၢတၢ်ဂီၤပူၤဒုးပထံၣ်ဘၣ် လၢ KIC post လီၤဝဲဒၣ်န့ၣ် ပသုးခိၣ်စလိ ဒီးအပှၤသ့ၣ်တဖၣ် ဝံၤဘျီန့ၣ်ဒီး ပယီၤလၢဘၣ်တၢ်ဖီၣ်ချုးအီၤသ့ၣ်တဖၣ် ပၣ်ဃုာ်စ့ၢ်ကီးဒီးတၢ်စုကဝဲၤတနီၤဒီးဂ့ၤထါတဖျၢၣ်, ဝံၤဘျီန့ၣ်ဒီးဃးသၢဖျၢၣ်, ပယီၤသုးဒုးတၢ်ကဘၣ်ပာ်တဃာ်, အဝဲန့ၣ်ဒၣ် ပကတဲဒ်လဲၣ် မ့ၢ်တဝံဃာ်ဘၣ်န့ၣ် တမ့ၢ်ပယီၤသုးဘၣ် ကကန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ ယဆိကမိၣ်တၢ်လၢယဖးပၠးသုဒုးသုနၢ်ကပၢၤဒၣ်ဃီနီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.